မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး လံာ်စီဆှံ 66 ဘ့ၣ်တဘ့ၣ်န့ၣ်လီၤ. အဝဲမ့ၢ်လံာ်တၢ်လီၣ်ဖျါ, ဒီးမ့ၢ်လံာ်လၢခံကတၢၢ်တဘ့ၣ်လီၤ. ဒီးပစံးဘျုးကစၢ်ယွၤအဘျုးအဖှိၣ်လၢအအိၣ်ဒီးပှၤ, ဒီးဒ်န့ၣ်အသိးန့ၣ်ဒီး ပစံးဘျုးဘၣ်စ့ၢ်ကီးပှၤလၢအကွဲးလံာ်ဝဲ လၢအမ့ၢ် J. Robert Clinton, ဒီးမ့ၢ်လံာ်တဘ့ၣ်လၢပမၤလိဘၣ်အီၤ, ဒီးပကွဲးက့ၤလၢပှၤကညီကျိာ်အဃိသတးန့ၣ်ဒီး ပကမၤလိသကိးလီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. နကွၢ်လီၤပှၤ, နပၢနဆှၢပှၤ, နဆိၣ်ဂ့ၤပှၤ, ခိၣ်နၢ် အတၢ်မၤလိသ့ၣ်တဖၣ် အိၣ်ဝဲဒၣ်လၢလံာ်စီဆှံတဘ့ၣ်ဘၣ်တဘ့ၣ်အပူၤဒီး ခဲအံၤ တုၤလၢလံာ် 66 ဘ့ၣ်တဘ့ၣ်ဒီး ပစံးဘျုးက့ၤနၤအသိးန့ၣ်ဒီး ကွၢ်က့ၤပှၤ, ဆိၣ်ဂ့ၤက့ၤပှၤ, ဟ့ၣ်ပှၤတၢ်ကူၣ်သ့, တၢ်သးပာ်, တၢ်သးဆး, ပနုာ်ပနၢ်ဘှါ, ဒီးကဘၣ်ဆိၣ်ဂ့ၤဆိၣ်ဝါကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်လီၣ်ဖျါန့ၣ်န့ၣ် အဝဲန့ၣ်ဘၣ်တၢ်ကွဲးစ့ၢ်ကီးလၢ စီၤယိၤဟၣ်သးပှၢ်လီၤ. အဝဲန့ၣ်န့ၣ် The Book of Revelation, John, အဝဲန့ၣ်န့ၣ် the three closest disciples အပျဲၢ်အဘီၣ်လၢအဘူးကတၢၢ်ဒီးပကစၢ်သးဘိယ့ၣ်ၡူးခရံာ်န့ၣ်လီၤ. အတၢ်ကလုၢ်ထူအီၤန့ၣ်န့ၣ် မ့ၢ်ဝဲဒၣ်ဖဲ အဆၢဒိၣ် 1 အဆၢဖိ 3 လၢစံးဝဲဒၣ် ပှၤလၢအဖး ဒီးပှၤလၢအနၢ်ဟူဝံအကလုၢ်ကထါအံၤ ဒီးတိၢ်န့ၢ်ဖံးဃာ် တၢ်ကွဲးအသးလၢအအိၣ်လၢအပူၤန့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးတံၢ်လီၤ. အဃိသတးန့ၣ်ဒီး ပှၤလၢအဖးဒီးဒိကနၣ်ဒီးတိၢ်န့ၢ်ပိာ်ထွဲန့ၣ် ဘၣ်ဆိၣ်ဂ့ၤလီၤ. အဆၢကတီၢ်ဘူးဝဲဒၣ်လၢ အခီပညီပကစၢ်သးဘိယ့ၣ်ၡူးခရံာ် ကဟဲက့ၤကဒါက့ၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကလုၢ်ထူလီၤ. လံာ်ဝဲတဘ့ၣ်အံၤန့ၣ် ဘၣ်တၢ်နီၤဖးလီၤအီၤန့ၣ် သၢပတီၢ်န့ၣ်လီၤ. တၢပတီၢ်န့ၣ် အဆၢဒိၣ် 1 န့ၣ်န့ၣ် The Vision of Christ Himself အဝဲတၢ်ထံၣ်ပကစၢ်သးဘိယ့ၣ်ၡူးခရံာ်. အဆၢဒိၣ် 2 အဆၢဒိၣ် 3 န့ၣ် The Visions of Christ to the Seven Churches အဝဲန့ၣ်တၢ်အိၣ်ဖှိၣ်နွံဖု လၢဘၣ်တၢ်ပာ်ဖျါထီၣ်. အဆၢဒိၣ် 4 ပၢၢ်လၢ 22 အီၤန့ၣ် ပာ်ဖျါထီၣ် Christ and His Kingdom Established ကစၢ်ယ့ၣ်ၡူးခရံာ်အဘီအမုၢ်န့ၣ် ဘၣ်တၢ်သူၣ်လီၤအီၤ. အဆၢဒိၣ် 4 တခီဒီး အဝဲ 4 ပၢၢ်လၢ 22 န့ၣ် 4 ယဲၢ်န့ၣ်န့ၣ် အဝဲန့ၣ် မူခိၣ်အတၢ်မၤယဲၢ်န့ၣ်န့ၣ် Unveiling of Heavenly Activity, Worship of God, Worship of Christ တၢ်ဘါထီၣ်ကစၢ်ယွၤ အဆၢဒိၣ် 4, တၢ်ဘါထီၣ်သိဖိ အဆၢဒိၣ် 5, အဆၢဒိၣ် 6 ကီဒီး 7 အီၤန့ၣ်န့ၣ် အဝဲန့ၣ် တၢ်အိးထီၣ် seven seals အခီပညီန့ၣ်န့ၣ် seven seals ဘၣ်တၢ်အိးထီၣ် နွံခါတခါန့ၣ် seven trumpets အဆၢဒိၣ် 8 ပၢၢ်လၢ 11, 12, 14 အီၤန့ၣ်န့ၣ် Influence in the Last Days မုၢ်နံၤဆံးကတၢၢ် တၢ်လၢအကဒိၣ်ဘၢတၢ်ယဲန့ၣ် တၢ်အၢတၢ်သီယဲန့ၣ်လီၤ. အဝဲဒၣ်န့ၣ်န့ၣ် အဆၢဒိၣ် 15 ပၢၢ်လၢ 15 အဝဲအံၤန့ၣ်န့ၣ် The Sealing of the Seven Vials အဝဲအံၤန့ၣ် တၢ်နွံမံၤန့ၣ်လီၤ. အဆၢဒိၣ် 17 ပၢၢ်လၢ 18 န့ၣ် အဝဲ ဘၤဘူလိၣ်အတၢ်လီၤပှီၢ်, အဆၢဒိၣ် 19 ပၢၢ်လၢ 22 န့ၣ် အဝဲန့ၣ် The Moving of the Eternal State အခီပညီန့ၣ် တၢ်ကမၤအသးလၢခံကတၢၢ် ဒီးတၢ်လဲၤအသးဆူတၢ်လၢခံကတၢၢ်အဆၢကတီၢ်အံၤန့ၣ်လီၤ. အတၢ်ဂ့ၢ်မိၢ်ပှၢ်န့ၣ်န့ၣ် God's Ultimate Purpose, Redemptive Program အဝဲန့ၣ်မ့ၢ်ဒၣ် ကစၢ်ယွၤအတၢ်တိာ်လၢအခၢး လၢအတၢ်အုၣ်က့ၤခီၣ်က့ၤတၢ်အဂီၢ်လီၤ. Redemptive အဝဲအံၤန့ၣ်န့ၣ် Redemptive Program ကစၢ်ယွၤအတၢ်တိာ်လၢအခၢး, အကစၢ်ယွၤတ့လီၤတၢ် ပာ်လီၤပှၤဟီၣ်ခိၣ်ဖိသ့ၣ်တဖၣ်ဒီးပှၤဟီၣ်ခိၣ်ဖိလဲၤလၢအကျဲဒၣ်ဝဲ, ဒီးလၢခံကတၢၢ်န့ၣ် ကစၢ်ယွၤအိၣ်ဒီးအတၢ်တိာ်လၢအခၢးလၢကအုၣ်က့ၤခီၣ်က့ၤတၢ်, အတၢ်အုၣ်က့ၤခီၣ်က့ၤအဝဲတၢတခါန့ၣ် Central in the Person of His Son အဝဲန့ၣ်မ့ၢ်ဒၣ်လၢဒၣ်အဖိခွါယ့ၣ်ၡူးခရံာ်အတၢ်မ့ၢ်တၢ်လီၤ. ဒီးအဝဲန့ၣ် အိၣ်ဒီးတၢ်အိၣ်ဖှိၣ်နွံဖု seven churches ဝဲဒၣ်န့ၣ်န့ၣ် ကမၤအသး လၢအခီပညီန့ၣ် တၢ် persecution and struggles ဒီးတၢ်မၤအၢမၤနးဒီးအခီပညီတၢ်ဘၣ်ဂဲၤလိာ် အခ့အခါဆၢကတီၢ်, ဒီးအဝဲအံၤန့ၣ် အဝဲန့ၣ်န့ၣ် မ့ၢ်ဒၣ်လၢဒၣ်ကစၢ်ယ့ၣ်ၡူးခရံာ်အတၢ်မၤနၢၤ focus အီၤန့ၣ်န့ၣ် on the triumph of Jesus Christ and judgment of all things. အဝဲန့ၣ်ကမ့ၢ်ဒၣ်လၢဒၣ်ကစၢ်ယ့ၣ်ၡူးခရံာ် အတၢ်မၤနၢၤတၢ်ဒီးအတၢ်စံၣ်ညီၣ်အဖီခိၣ်, အဝဲန့ၣ်န့ၣ် ကဘၣ်တၢ်လီၣ်ဖျါထီၣ် ကဘၣ်တၢ်သ့ၣ်ညါနီၣ်အီၤလၢ အပှၤဂီၢ်မုၢ်ဒီး တၢ်မ့ၢ်တၢ်တီဆၢန့ၣ် his people and ultimate justice accomplished. အဝဲဆၢန့ၣ် အပှၤဂီၢ်မုၢ်ဆၢဒီးအတၢ်စံၣ်ညီၣ်န့ၣ် ကမၤနၢၤတၢ်လၢဆ့ကတၢၢ်လီၤ. အဝဲအံၤန့ၣ်န့ၣ် အတၢ်ဂ့ၢ်မိၢ်ပှၢ်ယဲန့ၣ်လီၤ. အတၢ်တိာ်အီၤန့ၣ်န့ၣ် တၢ်တခါန့ၣ်မ့ၢ်ဝဲဒၣ် ကလီၣ်ဖျါထီၣ် future purposes လီၤ. ဒီးခံခါတခါန့ၣ်န့ၣ် ကပာ်ဖျါဝဲဒၣ် ကလီၣ်ဖျါ ကပာ်ဖျါ to show those purposes နီၤ. ဝံၤဒီးအံၤန့ၣ်န့ၣ် encourage the Asian churches တၢ်တိာ်အီၤန့ၣ်မ့ၢ်ဒ်သိးဒီး ကမၤဆူၣ်ထီၣ် အကီၢ်အၤစံအတၢ်အိၣ်ဖှိၣ်, ဒီးလၢခံတခါန့ၣ် ကဟ့ၣ်ပလီၢ်တၢ်အိၣ်ဖှိၣ်သ့ၣ်တဖၣ် to warn the Asian churches နီၤ. လၢခံတခါန့ၣ်မ့ၢ်ဝဲဒၣ် to bring a fitting climax နီၤ. အခီပညီန့ၣ်န့ၣ် ဒ်သိးဒီးတၢ်ခဲလၢာ်န့ၣ် ကဘၣ်လီၢ်ဘၣ်စးက့ၤဝဲဒၣ် တၢ်စံၣ်ညီၣ်မ့ၢ်ဂ့ၤ, တၢ်အုၣ်က့ၤခီၣ်က့ၤမ့ၢ်ဂ့ၤ, တၢ်ထူၣ်ဖျဲးမ့ၢ်ဂ့ၤ, ပှၤလၢအပိာ်ထွဲမုၣ်ကီၤလံၢ်အတၢ်ခဲလၢာ်န့ၣ် ကဘၣ်လီၢ်ဘၣ်စး to bring a fitting climax in the redemptive story development throughout scriptures နီၤ. လၢဘၣ်တၢ်ပာ်ဖျါတဆီတဆီန့ၣ် ခဲလၢာ်ခဲဆ့န့ၣ် ကကတၢၢ်ကွံာ်ဝဲ အိၣ်ဒီးယွၤအလၤကပီၤ, ယွၤအစိကမီၤ, ယွၤအကဟုကညီၢ်, ယွၤအတၢ်စံၣ်ညီၣ်လၢအဘၣ်လီၢ်ဘၣ်စးက့ၤ, ပှၤလၢအသးတီဒီးကစၢ်ယွၤလၢတၢ်ကီတၢ်ခဲတၢ်နးတၢ်ဖှီၣ်ယဲန့ၣ် ကဘၣ်တၢ်အုၣ်က့ၤခီၣ် ကဘၣ်တၢ်မၤလၤကပီၤက့ၤအီၤဒီး ပှၤလၢအတသ့ၣ်ညါကစၢ်ယွၤမၤအၢမၤနးပှၤခရံာ်ဖိအဝဲန့ၣ် the fitting of God's judgment and redemption လီၤ. ကဲ အဝဲန့ၣ် ကဲ ဒီးပလဲၤလၢ leadership lessons န့ၣ် တၢတမံၤအံၤန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်နွံဖုအဂ့ၢ်အကျိၤန့ၣ် biographical information န့ၣ်န့ၣ် အဝဲတၢတမံၤအံၤန့ၣ်န့ၣ် အဝဲတၢ်အိၣ်ဖှိၣ်နွံဖုအတၢ်ဂ့ၢ်တၢ်ဝီသ့ၣ်တဖၣ် ဘၣ်တၢ်ပာ်ဖျါထီၣ်နီၤ. နတၢ်အိၣ်မူန့ၣ် ကဘၣ်တၢ်ပာ်ဖျါထီၣ် ဒ်တၢ်အိၣ်ဖှိၣ်တဖုအသိး အတၢ်မ့ၢ်တၢ်အသိး အတၢ်ကွၢ်ဆၢၣ်မဲာ်အသိးန့ၣ်န့ၣ် အခီပညီ Revelation မုၢ်နံၤခံကတၢၢ်န့ၣ် ကဘၣ်တၢ်ပာ်ဖျါထီၣ်နီၤ. ခံခါတခါန့ၣ်န့ၣ် perspective တၢ်ထံၣ်န့ၣ်နီၤ. တၢ်ထံၣ် အဝဲအံၤန့ၣ်န့ၣ် အဝဲအံၤန့ၣ် အခီပညီန့ၣ် ဟီၣ်ခိၣ်တၢ်အိၣ်သး တၢ်မၤအသး တၢ်အၢတၢ်သီ တၢ်ဂ့ၤတၢ်ဝါ ပှၤအၢပှၤသီ ပှၤဂ့ၤပှၤဝါ မုၣ်ကီၤလံၢ် ဒီးမူခိၣ်ကလုာ်တၢ်သ့ၣ်တဖၣ်ခဲလၢာ်ခဲဆ့ နထံၣ်ဒ်လဲၣ်. အဝဲအံၤန့ၣ် တဲဒၣ် future perfect paradigm is needed by leaders of all time. နကဘၣ်ထံၣ်တၢ်ကမၤအသးသ့ၣ်တဖၣ် ဖျိဖျိဖျါဖျါ အခီပညီန့ၣ် ပှၤလၢစူၢ်က့ၤနာ်က့ၤတၢ်ကဘၣ်ကွၢ်ဆၢၣ်မဲာ် ဘၣ်ဆၣ်က့န့ၣ်ဒီး ကဘၣ်တၢ်အုၣ်က့ၤခီၣ်က့ၤအီၤ အဝဲစ့ၢ်န့ၣ် ကဘၣ်အိၣ်ဖျိအိၣ်ဖျါ န perspective န့ၣ် နတၢ်ထံၣ်န့ၣ်န့ၣ် လံာ်စီဆှံအတၢ်မ့ၢ်တၢ် နတၢ်အိၣ်မူအတၢ်မ့ၢ်တၢ် မုၢ်မဆါပှၤခရံာ်ဖိဒီး အဝဲစ့ၢ်န့ၣ် ပတၢ်မ့ၢ်တၢ်စ့ၢ်န့ၣ် အဝဲန့ၣ် ကဘၣ်အိၣ်ဖျိအိၣ်ဖျါဝဲဒၣ်အံၤန့ၣ်လီၤ. အဝဲ အရ့ဒိၣ်ဝဲဒၣ်န့ၣ် အဝဲန perspective ဒီးသၢခါတခါ leadership သၢခါတခါ lesson သၢခါတခါ Christ centered နီၤ တၢ်ခဲလၢာ် လၢလံာ်စီဆှံအလီၢ်လံၤပူၤ လံာ်စီဆှံအသီပူၤ ဒီးဆူညါမုၢ်နံၤခံကတၢၢ် တၢ်ကမၤအသးခဲလၢာ်ခဲဆ့န့ၣ် အတၢ်ဝဲန့ၣ် အဝဲဖှိၣ်ထီၣ်အသးဒၣ်လၢဒၣ် ပကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. ဒီးလွံၢ်ခါတခါန့ၣ် apostleship နီၤ တၢ်မ့ၢ်ပှၤတၢ်မၢဖိန့ၣ်နီၤ တၢ်လၢတၢ်မၢဖိန့ၣ်န့ၣ် must be tested ကဘၣ်တၢ်မၤကွၢ်အီၤနီၤ အခီပညီန့ၣ်လၢ အတၢ်ဟ့ၣ် သးအတၢ်ဟ့ၣ် လၢအဒိးန့ၢ်ဘၣ်ဝဲလၢအသူဝဲအဖီခိၣ်န့ၣ်န့ၣ် အဝဲအံၤန့ၣ်န့ၣ် ကဘၣ်တၢ်မၤကွၢ်အီၤလီၤ. ဒီး leadership lesson ယဲၢ်ခါတခါန့ၣ် plateau န့ၣ်နီၤ plateau န့ၣ်တၢ်လီၤပၢၤ အခီပညီ နကဲပှၤခရံာ်ဖိ နမၤန့ၢ်ခိၣ်နၢ်အလီၢ်ဝံၤဒီး လၢခံနတကျဲးစၢး နလီၤပၢၤ လီၤပၢၤ လီၤပၢၤဒီး နတလဲၤထီၣ်ဆူညါလၢ အဝဲ တၢ်သးဆူၣ်တၢ်သးဒူ တၢ်သူၣ်ဆူၣ်သးဂဲၤဆၢန့ၣ် တအဲၣ်ဒိးအိၣ်လၢနပူၤလၢ အဝဲပကိးလၢ leadership plateau န့ၣ်နီၤ ဒီးလၢခံန့ၣ်အိၣ်ဒၣ်နကလီၤဆူတၢ်ဖးလၢ် အဃိသတးန့ၣ်န့ၣ်ဒီး တၢ်လၢတၢ်ကဲခိၣ်ကဲနၢ်န့ၣ်န့ၣ် အဝဲအံၤန့ၣ်န့ၣ် ကဘၣ်မ့ၢ်ဒၣ်တၢ်တပယူာ်ဃီလၢအမၤသးဆူညါ တကတီၢ်ဘၣ်တကတီၢ် တကတီၢ်ဘၣ်တကတီၢ်ဆူတၢ်လၢတၢ်ပှဲၤအပူၤအံၤန့ၣ်လီၤ. ဒီး ဃုခါတခါန့ၣ် suffering, suffering တၢ်တူၢ်ဘၣ်တၢ်, တၢ်တူၢ်ဘၣ်တၢ်, တၢ်ကီတၢ်ခဲယဲန့ၣ် ပအိၣ်လၢဟီၣ်ခိၣ်ချၢ အခ့အခါဆၢကတီၢ်န့ၣ်န့ၣ် အဝဲယဲန့ၣ်န့ၣ် ပဘၣ်ဒိးတၢ်, ပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ် ဘၣ်ဒိးတၢ် suffering, အခီပညီ တုၤနတဲ suffering န့ၣ်န့ၣ် ပှၤတအဲၣ်ဒိးတူၢ်လိာ် ပှၤအဲၣ်ဒိးတၢ် prosperity theology ယဲလီၤ မ့ၢ်မး အဝဲန့ၣ် ပ suffering န့ၣ်န့ၣ် တမ့ၢ်လၢပ suffer လၢပတၢ်ဂံၢ်တၢ်ဘါဒၣ်ဝဲဘၣ်. ပ suffer လၢကစၢ်ယွၤ ကစၢ်သးဘိယ့ၣ်ၡူးခရံာ်လၢအတူၢ်တၢ်လၢပဂီၢ်အဂံၢ်အဘါအဃိသတးန့ၣ်ဒီး ပမ့ၢ်တူၢ်ဘၣ်တၢ်ဒၣ်လဲာ် တၢ်ဝဲန့ၣ်တမ့ၢ်တၢ်တူၢ်လၢ အခီပညီန့ၣ် အမၤဘၣ်ဒိပှၤဘၣ်, မ့ၢ်တၢ်တူၢ်လၢအဒုးသးခုပှၤ, ဟ့ၣ်ပှၤတၢ်ဃူတၢ်ဖိးလၢမ့ၢ်လၢပကစၢ်သးဘိယ့ၣ်ၡူးခရံာ်တူၢ်တၢ်လၢပဂီၢ်ဝံၤလံအဃိသတး ပသးခုပသးမုာ် ဒ်လဲၣ်ဂ့ၤဒ်လဲၣ်ဂ့ၤ ပအီၣ်ဘၣ်ကီၢ်စ့ဒီးဂ့ၤ, အခီပညီပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤဘှံးလီၤတီၤမ့ၢ်ဂ့ၤ, အဝဲအံၤဒ်ဒီး နမ့မ့ၢ်ဒ်ပှၤကညီအသိးဒ်ဒီး တမ့ၢ်တၢ်လၢအညီအိၣ်န့ၣ်နီၤ, ဘၣ်ဆၣ်က့အီၤန့ၣ်ဒီး လၢကစၢ်ယွၤအဂံၢ် ပှၤလၢအသးဖီၣ်တဖၣ်န့ၣ် ဘၣ်ဆိၣ်ဂ့ၤပှၤလၢ အခီဘၣ်တၢ်မၤအၢမၤနး ပှၤလၢတၢ်သးဝံၣ်အသး တၢ်သူအသး လၢတၢ်တီတၢ် ဘၣ်ဆိၣ်ဂ့ၤခဲလၢာ်ခဲဆ့လီၤ. အဃိသတးဘၣ်ယိးထီၣ်ထူၣ်စုညါ, အဃိသတးန့ၣ် suffering လံာ်စီဆှံဃုခါတခါန့ၣ်နီၤ, လွံၢ်ခါတခါန့ၣ် spiritual warfare သးအတၢ်ဒုးန့ၣ်နီၤ, တဝဲတခီန့ၣ် ပအိၣ်လၢမုၣ်ကီၤလံၢ်အိၣ်တၢ်အလီၢ်, မုၣ်ကီၤလံၢ်အလီၢ်ပစိာ်အလီၢ်အိၣ်အလီၢ်, ဘၣ်ခီန့ၣ် ပအိၣ်ဝဲဒၣ်လၢ အခီမုၣ်ကီၤလံၢ်အတၢ်ဟးဝ့ၤဂီၤဃု အခီပညီမုၣ်ကီၤလံၢ်ဟဲသုးဘူးအသး ပကဘၣ်သုးဘူးပသးဆူကစၢ်ယွၤအအိၣ်, အဝဲအဃိသတးန့ၣ် ကစၢ်ယွၤဟ့ၣ်တံၢ်ဃာ်ပှၤတၢ်စုကဝဲၤ ခဲလၢာ်ခဲဆ့ဒ်အ့းဖ့းစူးအဆၢဒိၣ် spiritual warfare သးအနးသ့ၣ်တဖၣ်အိၣ်နီၤ, ကတီၤ အဝဲတၢ်သးခုကစီၣ်အခီၣ် တၢ်ဝဲဆၢန့ၣ် ပကဘၣ်သုးပနီၢ်ကစၢ်ဒီတဂၤညါလီၤ. နခီၣ်ကဘၣ်လဲၤ, နစုအီၤကဘၣ်လဲၤ, နသးအီၤဒီးကဘၣ်လဲၤ, နတၢ်စူၢ်တၢ်နာ် အဒ်န့ၣ်စ့ၢ်ယွၤအကလုၢ်ကထါ နမဲာ်ချံစ့ၢ်ကီး ကဘၣ်ကွၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်နီၤ, အဝဲ spiritual warfare န့ၣ်နီၤ. ယဲၢ်ခါတခါ အဃိးခါတခါန့ၣ် အဝဲန့ၣ်မ့ၢ် standard လီၤ. Standard ဆၢန့ၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်အ standard န့ၣ် ကပာ်ဝဲဒ်အမ့ၢ်တၢ်ဖံးတၢ်ညၣ်, တၢ်အီၣ်ဘၣ်အီဘၣ် တၢ်မၤအၢမၤနးမၤကူၣ်မၤ ပှၤခရံာ်ဖိအ standard ဆၢန့ၣ်န့ၣ် ကဘၣ်အိၣ်မူလၢပှၤခရံာ်ဖိအပတီၢ်လၢတၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါအပတီၢ်န့ၣ်နီၤ. Leadership lesson ခွံခါတခါန့ၣ် responsibility of leadership နီၤ, proper evaluation နီၤ. အခီပညီန့ၣ်န့ၣ် တၢ်လၢနကဲခိၣ်နၢ်န့ၣ်န့ၣ် နကဘၣ် နအိၣ်ဒီးမူဒါကွၢ်က့ၤ, အဃိသတးန့ၣ် ဖဲအံၤန့ၣ်န့ၣ် ကွၢ်က့ၤ နတၢ်ဖံးတၢ်မၤစ့ၢ်န့ၣ် ဘၣ်လိာ်အသးစရီဧါ, ဒ်န့ၣ်စ့ၢ်န့ၣ်နီၤ. စးဒ်အတၢ်အိၣ်ဖှိၣ်န့ၣ်နီၤ, leaders must be a proper evaluations of their work. နတၢ်မၤစ့ၢ်န့ၣ် ဘၣ်ထံကွၢ်က့ၤ စီကွၢ်က့ၤအီၤ, နဟ့ၣ်နဆၢကတီၢ်လၢယွၤတၢ်မၤထဲလဲၣ်, ဒ်န့ၣ်စ့ၢ်န့ၣ်နီၤ, နဂံၢ်နဘါထဲလဲၣ် အခီပညီန့ၣ် တၢ်လၢအအိၣ်ဒီးနၤ အဝဲထဲလဲၣ်နဘၣ်ကွၢ်က့ၤလီၤ. တၢ်လၢခံတခါန့ၣ်န့ၣ် resources နီၤ, resources အဝဲန့ၣ် Philadelphia အတၢ်အိၣ်ဖှိၣ်န့ၣ် အဝဲမ့ၢ်တၢ်အိၣ်ဖှိၣ်လၢအခီပညီန့ၣ် အထူးအတီၤလီၤ. အခီဘၣ်ဆၣ်အမဲာ်သၣ်ချံန့ၣ် တထံၣ်တၢ် အဃိသတးန့ၣ်န့ၣ်ဒီး ယွၤအကလုၢ်တဲဘၣ်အီၤလၢ နတၢ်အိၣ်စီၤ နတထံၣ်က့ၤနတၢ်လၢအအိၣ်ဒီးနၤ, နကဘၣ်ခးလီၤက့ၤ နကဘၣ် မ့ၢ်စ့ၢ်မး လၢနကထံၣ်ထီၣ်က့ၤတၢ်အဂီၢ်အံၤန့ၣ်လီၤ. ဒီးဆံတခါတခါန့ၣ်န့ၣ် အဝဲ commitment လီၤ. တၢ်ဘျုးလီၤအသး, နအိၣ်ဒၣ်ထဲ nominal မံၤခရံာ်ဖိန့ၣ်တမ့ၢ်ဘၣ်. လါအိဒံၡါတၢ်အိၣ်ဖှိၣ်န့ၣ် လီၤဒံကံတၢ်အိၣ်ဖှိၣ်စ့ၢ်န့ၣ် အဝဲ တမ့ၢ်ထဲလၢပှၤခရံာ်ဖိထဲလၢမံၤဘၣ်, ကဘၣ်မ့ၢ်ခရံာ်ဖိနီၢ်နီၢ် ဒီးအဘျုးလီၤအသးတဘိယူၢ်ဃီလီၤ. ဒီး 12 ခါတခါန့ၣ် availability အခီပညီ နဘၣ်အိၣ်ကတဲာ်ကတီၤသးထီဘိလၢ ယွၤအတၢ်မၤလၢအလီၢ်အိၣ်တမံၤလၢ်လၢ် နကသ့မၤအီၤဒုးကဲထီၣ်အီၤ, အဝဲ availability န့ၣ်လီၤ. ဒီးအဝဲအံၤန့ၣ်န့ၣ်မ့ၢ်ဝဲဒၣ် လံာ်စီဆှံ 66 ဘ့ၣ် leadership lessons သ့ၣ်တဖၣ်လၢ ပမၤလိအီၤ, ဒီးပှၤကွဲးလံာ်အနီၢ်ကစၢ်ဒၣ်န့ၣ် အဝဲတဲ conclusion လၢခံကတၢၢ်ဒ်ဒီးအဝဲဒၣ် မၤကတၢၢ်က့ၤ အ leadership lessons ဝဲလၢစီၤပီလူးအတၢ်တဲဘၣ် စီၤတံၤမသ့း လၢအခီပညီန့ၣ်န့ၣ် 2 တံၤမသ့း အဆၢ 10 အဆၢဖိ 15 န့ၣ်န့ၣ် တဲဒၣ်လၢ ကျဲးစၢးကဲထီၣ်ပှၤဘၣ်ယွၤအသး ပှၤမၤတၢ်ဖိလၢအမဲာ်ဆှးအလီၢ် တူၢ်ဘၣ်ပှၤနီၤဖးတၢ်မ့ၢ်တၢ်တီအကလုၢ်ကထါ အဆၢတီတီလိၤလိၤတက့ၢ်. ဒီးလံာ်စီဆှံအဆၢ 11 ဆၢလၢအဟ့ၣ်ထီၣ်ဝဲန့ၣ် ခံထံၣ်မသ့ၣ်အီၤလီၤ. အဆၢဒိၣ် 3 အဆၢဖိ 16, 17 န့ၣ်စံးဝဲဒၣ်, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, လၢသိၣ်ဃီၣ်တၢ်အဂီၢ်, ဃၣ်လိတၢ်အဂီၢ်, သိၣ်လိနဲၣ်လိတၢ် လၢတၢ်တီတၢ်လိၤအပူၤအဂီၢ်, ဒ်သိးယွၤအပှၤကညီကလၢထီၣ်ပှဲၤထီၣ်, ဒီးကအိၣ်ကတဲာ်ကတီၤအသး လၢလၢပှဲၤပှဲၤ လၢတၢ်ကယဲၢ်တၢ်မၤဂ့ၤတမံၤလၢ်လၢ်အဂီၢ်လီၤ. အဃိသတးန့ၣ် ယွၤအကလုၢ်ကထါယဲန့ၣ်န့ၣ် ဒ်လၢထီၣ်ပှဲၤထီၣ်က့ၤ အခီပညီန့ၣ် ခိၣ်နၢ်ယဲ ဒ်လၢထီၣ်ပှဲၤထီၣ်က့ၤ တၢ်အိၣ်ဖှိၣ်ဖိ တၢ်သးခုကစီၣ် တၢ်ဖံးတၢ်မၤ ယွၤဘီမုၢ်တၢ်ဖံးတၢ်မၤ, ဒီးမ့ၢ်တၢ်အိၣ်ကတဲာ်ကတီၤအသးလၢလၢပှဲၤပှဲၤလၢမနုၤလဲၣ်, ပကတူၢ်လိာ်က့ၤ ပကစၢ်သးဘိယ့ၣ်ၡူးခရံာ်လၢအကဟဲက့ၤခံဘျီတဘျီအံၤန့ၣ်လီၤ. ဒီးလၢထီၣ်ပှဲၤထီၣ်ဝဲဒၣ်လၢပကမၤတၢ်အိၣ်ဖှိၣ်တၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤ ခဲလၢာ်ခဲဆ့ ဒ်ယွၤအတၢ်ဘၣ်အသးလၢယွၤအလၤကပီၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. လၢတၢ်ခဲလၢာ်အဖီခိၣ်န့ၣ် မ့ၢ်ဒၣ်နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအသိးန့ၣ်ဒီး, နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါကအါထီၣ်ကဒိၣ်ထီၣ်လၢပဂီၢ် ဒ်ခိၣ်နၢ်အသိးမ့ၢ် တၢ်အိၣ်ဖှိၣ်ဖိအသိးမ့ၢ် တၢ်အိၣ်ဖှိၣ်တဖုဘၣ်တဖု ပှၤမၤတၢ်သးခုကစီၣ်အသိးမ့ၢ် ပကဆၢထၢၣ်လၢခိၣ်နၢ်အလီၢ်လၢတၢ်ဖံးတၢ်မၤ လၢဘီမုၢ်တၢ်ဒိၣ်ထီၣ်အဂီၢ်ကသ့ဒၣ်ဝဲ မၤစၢၤဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.